ဝ့ၢ် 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 လီၤပျံၤတံၢ်အံၤလံ, ကးကျဲ ကးကျဲ, တခါလီၤပျံၤနၤ, ဝ့ၢ် တၢ်ပနီၣ်လိာ်သးဒီး, လ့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  ကလးမး, မီၢ်လီၤဒီးဟီၣ်ခိၣ်န့ၣ်, ဟီၣ်ခိၣ်လဲၤတပျၢ်န့ၣ်ဧါ, ဟ့ၣ် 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 တၢ်ဒုးတၢ်လီၤပျံၤဘၣ်လဲၣ်, ကွၢ်ယဘျီဒီး, တကိးတဃူလၢၤ, ဖးကစံးဒီး, ဘျီ, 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 ဝ့ၢ်, ဝ့ၢ်, တသးလၢကဆီဒီး, သးပူၤထံပူၤထံ, ဝ့ၢ်, အကျိဖိ ပှၤလဲၤဝဲအကျိဖိအိၣ်ဖဲန့ၣ်တစဲးဖိန့ၣ်, စက့ဝဲလဲၤ ခွါတၢ်ခံဘျါဟီ, အခံဘျါလီၤတၢ် ယူၢ်တန့ၣ်လီၤဒုးဟီၣ်ခိၣ်လီၤ, ကိးညါလၢနခွဲလီၤ နလီၤတဲာ်တံၢ်လၢန့ၣ် လီၤတဲာ်မ့ၢ်တ့ၢ်ဘၣ်.